မီၤကျိၤဧၢ, နဲဒၣ်ဒုး နက့ၤအိၣ်လၢန့ၣ်ပၤဒုး နဘၣ်ဆိကမိၣ်ဆိကမးအိၣ်နီတမံၤ နပၢ်တ့ၢ်လီၤက့ၤယၤတဂၤအံၤ လၢနဖိခွါတဂၤအံၤ. အဃ့ ဆိကတၢၢ်ဒီးတန့ၢ်, က့ဒီးတလိၣ်မးဘၣ်, လဲၤမိၣ်သးသးဒီဆၣ်ကသံလီၤဒီး, ဃ့လၢမိၢ်ဝဲသ့ၣ်. ဆီဒူၣ်အံၤ ကျၢၤသးလၢလံ, မၤဖိခွါဂၤတမၢတကျၢၤ, ဆီသုးဒီး တၢ်လိၣ်အံၤတဲအီၤ, ကျၢၤအီထီဘၣ်စၢၤ ကျၢၤလီၤဖျၢၣ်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 , အိၣ်ဟးဒီဒီမံၤ, မ့ၢ်တသ့ဘၣ်ဖိဖဲညါ, အိၣ်ဖိပိာ်ခွါဒီးဘၣ်တမံၤ, ဘၣ်သးဖိပိာ်မုၣ်ဒီးတန့ၢ်ဘၣ်, ယဒၣ်ယသးလၢယဲလီၤ. အိၣ်စးထီၣ်လၢမုၢ်ဂီၤန့ၣ် ဟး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 , ဟးထံၣ်ပၢၢ်ထီၣ်ပၢၢ်လဲၤဒံး, ဟးဒီဒီန့ၣ်, ဖိဒုဖိ, တၢ်နာ်သ့ၣ်ညါဘၣ် တၢ်ဖီၣ်တသ့ၣ်ညါဘၣ်ဖိအံၤ, ယသးလၢယဲလီၤ. ဝဲကမၤယၤလဲၣ်, ဘုၣ်လီၤအဖိအံၤ, ယဒၣ်ဒုး မိၢ်, နအိၣ်ဖဲလဲၣ်, ဒီးမိၢ်ဟ့ၣ်မၤဆိ, ဟ့ၣ်စ့နီတပီၢ်, ဒီးမိၢ်သးဆူၣ်မိၢ်သးဆါ, ယတအီၣ်ဘၣ်ဆၣ် ယမၤတပ့ၢ်လၢၤဘၣ်. ဖိခွါဧၢ, ဖိခွါ, နတဖံးတမၤမိၢ် နကလဲၤထံၣ်စ့ဖဲလဲၣ်, မိၢ်တဲ, မိၢ်ဒီး, တန့ၣ်လဲၤကူၣ်ဘၣ်နပူၤ နအိၣ်နဟးဃ့ဃ့စ့, အိၣ်ဟးဃ့ဃ့စ့, နဟးဟးဃ့ဃ့စ့, မိၢ်စ့ကအိၣ်ဧါ ဖိခွါ, နဲဒၣ်ဒီးနဟးဒီဒီန့ၣ် လဲၤတူၢ်ငါကွၢ်မး မိၢ်တဲပာ်, အဝဲဒၣ်ပာ်မၢဒၣ်အိၣ်တနီၤဒီး ဖဲန့ၣ်န့ၣ် နလဲၤတူၢ်ငါကွၢ်မး မိၢ်ဒီး, လဲၤတသ့ဘၣ်လၢမိၢ်ဒီးနီၢ်သးပှၢ်ထီၣ်ယကဲး, ဒီးတၢ်ဘၣ်မိၢ်ဒီးအဲၣ်မုာ်အဲၣ်မုာ်ဘၣ်, နဲဒၣ်ဒီးနအိၣ်နဟးအီၣ်ဟးအီၣ်ဒီဒီန့ၣ် နဟးယၤန့ၣ်ဒီဒီန့ၣ် မိၢ်တဲ, နအိၣ်နဟးဃ့ဃ့စ့ မိၢ်ကလဲၤဟ့ၣ်နၤစ့ဖဲလဲၣ် ဖိခွါ နဆိကမိၣ်မဲာ်ထံသၢ မိၢ်တဲပအိၣ်ဒၣ်ဒီး, နမ့ၢ်ကွၢ်ကဒီးဖဲအိၣ်ဒၣ်လၢပာ်ကဆိးပာ်ကတ့လီၤ မိၢ်တဲ, နအိၣ်ဒီးမၤဝဲနသးမ့ၢ်ဂ့ၤမ့ၢ်ဝါယံၤသၢ နအိၣ်နဟးအီၣ်ခိးအီၣ်ကျီနဆၣ်န့ၣ် မိၢ်တဲ, ခဲအံၤန့ၣ် ပှၤမ့ၢ်နီၣ်ဂၤပှၤန့ၣ် နကလဲၤအိၣ်ဖဲလဲၣ် မိၢ်တဲ, နဟဲအိၣ်ဖဲဒီးနဘူၣ်ဖးဂ့ၤလံ မိၢ်တဲနီၤ. အါ မိၢ် ပှၤကဆိးပှၤကတ့ဘူၣ်တၢ်ဘူၣ်ဂ့ၤတသ့ၣ်ညါလၢၤဘၣ်, အခါအံၤ ယမိၢ်သးအံၤဆၣ် အထီၣ်ယၤ ယမၤတပ့ၢ်လၢၤဘၣ်, ဟ့ၣ်စ့တပီၢ်, ဟ့ၣ်ယၤမ့ၢ်ချ့အီၤ. ဖိခွါဧၢ, ဖိခွါ, နကလဲၤထံၣ်စ့ဖဲလဲၣ် မိၢ်တဲနၤဝံၤလံ, အတအိၣ်ဘၣ် အတအိၣ်ဘၣ် နဃ့လဲၤလိာ်မိၢ်တဲ, မိၢ်ကလဲၤန့ၢ်စ့ဖဲလဲၣ်, မဟါတနံၤဒီး နဟ့ၣ်ဒီးခံပီၢ်လံ မိၢ်တဲ စ့အိၣ်ဒီးခံပီၢ်န့ၣ်ဒီး, ပကအီၣ်ဒၣ်တၢ်တအိၣ်နီတမံၤ မိၢ်တဲ, နက့ၤဃ့စ့ဒံး, မိၢ်ကမၤဘၣ်ဒ်လဲၣ်ဖိ နတၢ်အီၣ်န့ၣ် မိၢ်တဲနၤလံ ဟးအီၣ်ကျီဘၣ်ဒၣ်ဘၣ်ဒၣ်, မိၢ်မ့ၢ်နကိးကယီလံ နတကိးယဲဘၣ်, နမၤဒ်န့ၣ်န့ၣ် မိၢ်ကဆိကမိၣ်ယၤလဲၣ် ဖိခွါ မိၢ်ဃုစ့တဘၣ်ဘၣ်, နဆိကမိၣ်မဲာ်ထံသၢ မိၢ်တဲ ပအိၣ်ဒၣ်ဒီဖိမိၢ်ခံဂၤဒီး မိၢ်တဲ, ပအိၣ်ဒၣ်ဒီး ဘၣ်ပှၤလၢပှၤဖးအဲၣ်ဝဲလံ နဲနဟးမၤသးယဲန့ၣ် ခဲကီးန့ၣ် ပှၤမ့ၢ်တဲပှၤကမၤဒ်လဲၣ်, နဖိန့ၣ်ကယၤန့ၣ်န့ၣ် မိၢ်ကဆိကမိၣ်ယၤလဲၣ် နဆိကမိၣ်မဲာ်ထံမး ဖိခွါ, မၤသးယၤန့ၣ်ဂ့ၤ မိၢ်တဲ, စ့တအိၣ်ဘၣ်နီၤ မိၢ်တဲနီၤ. မိၢ် အိၣ်တအိၣ်အံၤတသ့ၣ်ညါလၢၤဘၣ်, ယမိၢ်သးအီၣ်ဆၣ်လံ ယမၤတပ့ၢ်လၢၤဘၣ်, ဒီးမ့ၢ်ကဲနလဲၤဟံးန့ၢ်ဆိပတၢ်ဖဲ ဟံၣ်ဘိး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 နီတဂၤမး လၢမ့ၢ်အိၣ်ဘၣ်ဟ့ၣ်လီၤကဒါ ဖိခွါ, ဖိခွါ, မိၢ်ကလဲၤဟံးမတၤတၢ်လဲၣ် ဖိခွါ, နဟံးဆိပှၤတၢ်ဘူၣ်ဧါ, နတၢ်မၤတအိၣ်နီတမံၤ မိၢ်တဲ, တန့ၣ်လဲၤမၤဝဲတၢ်နီတထံၣ်ဒီး, နဟံးဝံၤဘျီ နကလဲၤဟ့ၣ်လီၤယၤလဲၣ်, အတအိၣ်ဒီးကိးနါစိၤတတ့ မိၢ်တဲ, ကိးနါစိၤဒီး အဝဲဒၣ်ခဲကီးန့ၣ် နတၢ်သီတဲလီၤ မိၢ်တဲ, နတၢ်ဖျးသးလီၤ, ကိးတတ့နီၤ မိၢ်တဲနီၤ, မိၢ်ဟးဃ့နစ့တဘၣ်ဘၣ် ဖိခွါ, နမၤဒ်န့ၣ်ဒုး, မိၢ်သံ နမ့ၢ်မၤဒ်န့ၣ် မိၢ်ဟးဃ့ဘၣ်တၢ်ကိးမဲာ်ကိးနါဒိၣ်မး, မၤဒ်န့ၣ်တဂ့ၤ, နာ်ကသ့ၣ်န့ၣ် အခါန့ၣ် အအိၣ် 20 မး မိၢ်တဲ နကဟံးအံၤ မ့ၢ်ဟံးဒီးဟံး မ့ၢ်တဟံးဒီးဝံၤလီၤ, အိၣ် 20 လီၤ မိၢ်တဲအံၤ, မိၢ်တၢ်အိၣ် 20 ကျဲလီၤ ဖိခွါ, မိၢ်တလဲၤဟံးဘၣ်တၢ်တဘူၣ်လၢၤဘၣ်, အိၣ် 20 လီၤ နမ့ၢ်ဟံးဒီးဟံး မ့ၢ်တဟံးဒီးဝံၤလီၤ. ဒီးမ်ပဃ့နၤ ဒီးပီၢ်နဟ့ၣ်ဘၣ် 20 ဒီး 20 ပကလဲၤမၤဒ်လဲၣ်အံၤ, 20 ဘၣ်န့ၣ်အဖှံအဖိဒီး ဖှံအဖိပကလဲၤသးဒီလီၤ. ဒီးဖိခွါဧၢ, ဖိခွါနသးဒိၣ်သးဒီဒီး ပသ့ၣ်ညါသ့ယၤ နသးဒီသ့တသ့ဒီး မိၢ်သ့ၣ်ညါ မိၢ်တဲနၤ မိၢ်ကဲအိၣ် 20 လီၤ. ခဲမဟါဒီး မိၢ်ဆိကမိၣ်လီၤဆါကလဲၤပှ့ၤအံသၣ်န့ၣ် အံသၣ်အိၣ်က့ၤတကဲလီၤ မိၢ်တဲ, နဝဲဒၣ်ဒီးနဟဲက့ၤဃ့ဒီးကထူထူဒီး တၢ်တအိၣ်ဘၣ်ဒီး နသ့ၣ်ညါလၢအတိၢ်ဃံဒီး မိၢ်တဲ. နဘၣ်လိၣ်တဲအါတဂ့ၤမိၢ်, နၤန့ၣ်နစ့အိၣ်လီၤ. လံၣ်မၢ်နီၤ ယက့ၤထီၣ်ကွၢ်နထၢၣ်ပူၤန့ၣ်, က့, က့မ့ၢ်ယံၤ. ဒီးအံၤမ့ၢ်နစ့အိၣ် နတဲမ့ၢ်နစ့ဒိၣ်, နလံၣ်မၢ်နီၤ. ဖိခွါဧၢ, တၢ်စ့ဒီးတၢ် ပှၤအိၣ်က့ၤပှဲၤန့ၣ်လဲၣ် ဖိခွါ, နဲဒၣ်နဟံးခဲလၢာ်ဒုးကအီၣ်မတၤလဲၣ်, တၢ်န့ၣ်မိၢ်ထိၣ်က့ၤတၢ်အီၣ်ပှဲၤလီၤ. ဘၣ်ပှ့ၤဝဲဒၣ်အိၣ်ဒံးဒီး ဘုဘ့ၣ်ဘုသးဒီးတအိၣ်ဘၣ် မိၢ်တဲ, နဲနမၤသးတဂၤဒုး မိၢ်သးလၢယဲလီၤ. နတဲအါတဂ့ၤ, ဟဲကၠီနတၢ် 20 လဲၣ်. ဒီးဖိခွါဧၢ, တၢ်ပာ် ခဲလၢာ်ခဲဆ့မး အအိၣ် 80 လဲၣ် မိၢ်တဲ, နဟံးန့ၢ် 60 န့ၣ်နီၤ မိၢ်တဲနီၤ, မ့ၢ်ယၤန့ၣ်န့ၣ် တၢ်လိၣ်မိၢ်မိၢ်ကပာ်သူဝဲနီၤ 20 ဂီၢ်နီၤ, ဖိခွါနီၤ. တဲအါတဂ့ၤ, 20 20 ယဟံးဘျ့လီၤ. တအါဘၣ်လံဒီး မၢပာ်နၤ 20, ပအီၣ်ယၢၤလၢ်, တၢ်သ့ၣ်ညါဒုး န့ၢ် 80 ဘၣ်လံ, အီၣ်သ့တဝီဂီၢ်လံ, လဲၤမၤထီၣ်ဂံၢ်နီၣ်ထံ ဖိနီၤ, ဖိဖိ, မိၢ်တဲတန့ၢ်ဘၣ်, နဟးမၤနသးဒီးမိၢ်သးလၢလီၤဖိ, တၢ်နအိၣ်တၢ်န့ၣ် နမၤသးယၤန့ၣ်န့ၣ် မိၢ်ကတဲယၤလဲၣ်ဖိ. ဖးမီၤကျိၤဧၢ, နဲဒၣ်ဒုး နက့ၤအိၣ်လၢန့ၣ်ပာ်ဒုး, နဘၣ်ဆိကမိၣ်ဆိကမးအိၣ်နီတမံၤ နပာ်တ့ၢ်လီၤက့ၤယၤတဂၤအံၤ လၢနဖိခွါတဂၤအံၤ, ကိးနံၤဒဲးလီၤ ဟးကျီ, ဟးက့ၤဃ့ယတန့ၢ်ဘၣ်ဒူဃ့, နဲဒုးနဘၣ်ဆိကမိၣ်ဆိကမးတအိၣ်ဘၣ် နက့ၤလၢန့ၣ်ပာ်န့ၣ် နပာ်တ့ၢ်ယၤလၢနဖိခံဂၤအံၤ ယတၢ်တူၢ်ဘၣ်နၤဒိၣ်မး မီၤကျိၤဧၢ. မီၤကျိၤဧၢ, နအိၣ်မ့ၢ်ဘူးဖဲန့ၣ်, တဲကဲကွၢ်ကဲ နဖိတဂၤ ယတဲတန့ၢ်ဘၣ် မီၤကျိၤဧၢ, ယသးဘၣ်ဖှီၣ်ဒိၣ်မးလၢနဖိတဂၤအဃိ မီၤကျိၤ, နမ့ၢ်အိၣ်မ့ၢ်ဘူးဒီး ဟးက့ၤကွၢ်ကဲတဲကဲက့ၤယၤယဲ မီၤကျိၤ, ယဝဲဒၣ်ဒီးယအိၣ်က့ၤလၢပာ်အံၤ ယတၢ်တူၢ်ဘၣ်နၤဒိၣ်မး, နဖိခွါဂၤဒီးပိာ်ကျဲပိာ်ကျိၤ, လဲၤတမုၢ်တကိးဒီးလဲၤလီၤမၢ်ကိးနံၤဒီး ဟးအီၣ်လီၤဆၣ်န့ၣ်, နမ့ၢ်နၢ်ဟူယတၢ်ကလုၢ် နအိၣ်မ့ၢ်ဘူးဒီးမီၤကျိၤ, နမၤစၢၤယၤယဲနီၤ. ပှၤဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, လၢကွၢ်တၢ်မူခရံာ်ဖိလီၤအဲၣ်နီၤ, စံးဘျုးသုတလၢာ်တကၠီဘၣ်နီၤ, ဒီးတနံၤညါဃီ ဂဲၤလဲၤဖိဒိၣ်က့ၤအလီၢ်နီၤ, နၤထံၣ်ယၤထံၣ်ဝဲဂၤက့နီၤ, ဒိၣ်တၢ်တ့ၢ်ဒိၣ်ယၤသ့လီၤဒီး မၤတဘၣ်ဘၣ်နီၤ, အဝဲဒၣ်ဖဲဒၣ်ပဂဲၤသ့ဒီး ပကဂဲၤ ဒီပုၢ်ဝဲၢ်လၢကန့ၢ်ကွၢ်ဘၣ်နီၤ, ဒီးဖဲဒၣ်အကမုာ်အကလဲၤဒုး ဒီပုၢ်ဝဲၢ်သ့ၣ်ဒီး ကွၢ်ဘျီဒီးသးပ့ၤနီၣ် like, share, subscribe စ့ၢ်ကီးတဂ့ၤနီၤ, ဒီးလၢတနံၤအံၤဘၣ်တဲက့ၤဒီပုၢ်ဝဲၢ်ကိးဒံကိးဂၤနီၤ, အဝဲဒၣ်အိၣ်မုာ်ဆိးပၢၤနီၤ ယွၤဆိၣ်ဂ့ၤနီၤ, bye.